ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢအဒိးဒုးသ့ၣ်ညါသု ဒီးတၢ်ကစီၣ်လၢအဒိးဒုးနၢ်ဟူသုနီၢ် အဝဲဘၣ်ဃးဒီးလၢ KNU Congress နီၢ် မူတူစ့ဖိတဲဝဲဒ်လဲၣ်နီၢ်, မူတူစ့ဖိတဲဝဲဒ်အံၤနီၢ် အဝဲ တၢ်မ့ၢ်တလဲၤလၢအဝဲ NCA အကျဲလၢၤဘၣ်န့ၣ်နီၢ် လၢသးကကဲထီၣ်ကီၢ်ခိၣ်န့ၣ်ဒီးသးတကဲလၢၤဘၣ်နီၢ် အဝဲဘၣ်ဃးဒီးလၢ မူတူစ့ဖိနီၢ် အဝဲ KNU အဝဲပှၤပၢၤလီၢ်ဆ့ၣ်နီၤ အဝဲ ဘၣ်ဃးဒီးလၢ NCA အကျဲန့ၣ်နီၢ် တဲဝဲပှၤမ့ၢ်တလဲၤလၢၤဘၣ်န့ၣ်နီၢ် သးတကဲစ့ၢ်ကီးလၢကီၢ်ခိၣ်လၢၤဘၣ်နီၢ်. အဝဲတကဲကီၢ်ခိၣ်လၢၤဘၣ်ဒီး မတၤတဂၤကသးအုးလဲၣ်ဒီး ပတသ့ၣ်ညါဘၣ်နီၢ်. မ့ၢ်လၢထံဖိကီၢ်ဖိကမျၢၢ်ဒီးကသးအုးအဂီၢ်ဒီး တမ့ၢ်တၢ်ညီဘၣ်နီၢ်. ပှၤလၢကသးအုးန့ၣ် မ့ၢ်ဒၣ်မ့ၢ်အီၤလဲၤတဂၤလီၤ. ဘၣ်မနုၤလဲၣ် ခီဖျိလၢအဝဲမၤန့ၢ်ဝဲဒၣ်မ့ၢ်အီၤလဲၤတၢ်ဖံးတၢ်မၤလၢလၢပှဲၤပှဲၤ ဒီးတကးဘၣ်မဲာ်ညါနီၢ် ဒီးပှၤမ့ၢ်တလဲၤလၢ NCA အကျဲဘၣ်န့ၣ်နီၢ် အဝဲတကဲလၢၤဘၣ်. ဒီးမ့ၢ်စ့ၢ်ကီးအဝဲတအီၣ်ဘၣ်လၢကိၣ်လၢၤဘၣ်နီၢ် တဒိးန့ၢ်ဘၣ်ကျိၣ်စ့လၢ မ့ၢ်အီၤလဲၤအိၣ်လၢၤဘၣ်နီၢ်. အဝဲတၢ်တိာ်တၢ်ပညိၣ်န့ၣ် မ့ၢ်ဒၣ်လီၤလၢကအီၣ်ဘၣ်ကျိၣ်စ့ ကမၤကၤအီၣ်တၢ်ပၢၢ်ဆၢဒီးကမၤတၢ်လၢဟံၣ်ဖိဃီဖိအဂီၢ်လီၤနီၢ်. အဝဲတမ့ၢ်ပတဲဆါဘၣ်နီၢ် အဝဲအီၤဒီး ဒ်အဝဲသ့ၣ်အိၣ်ဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤလၢကလဲၤလၢ NCA အကျဲလီၤနီၢ်. ဒီးနီၢ်နီၢ်တခီန့ၣ်ဒီး ပအဲၣ်ဒိးတဲဒ်အံၤနီၢ် အဝဲန့ၣ်ဒီးသးပှၢ်လံနီၢ် 90 ဘျဲၣ်လံနီၢ်. တၢ်လၢပကဲထီၣ်ပှၤကညီတကလုာ်နီၢ် လၢကီၢ်ပယီၤန့ၣ်ဒီး ပမ့ၢ်ပှၤကလုာ်ဖးဒိၣ်တကလုာ်နီၢ် ဒီးပမ့ၢ်ပှၤနီၣ်ဂံၢ်အါတကလုာ်ဒီးပတဲသ့လီၤ. တၢ်လၢ ပှၤကတီခိၣ်ရိၣ်မဲ ပှၤလၢကပၢဆှၢဒၣ်ကမျၢၢ်ထံဖိကီၢ်ဖိန့ၣ်ဒီး နလဲၤမၢလၢပှၤသငယ်ပၠးဒီး အဝဲန့ၣ်ဒီး လီၤဆိကမိၣ်ဖးဒိၣ်နီၢ်. ဘၣ်မနုၤလဲၣ် တၢ်လၢပှၤလီၤသငယ်ပၠးန့ၣ်ဒီး ပှၤဆီၣ်ကဒံဆီၣ်ကဒါဒီး နၢ်ကါနီၢ်. ဘၣ်မနုၤလဲၣ် ပှၤမ့ၢ်ထံၣ်လၢကျဲလၢ ကျဲတဘိအံၤနီၢ် မ့ၢ်အီၤလဲၤမ့ၢ်ထံၣ်ဝဲလၢ ပှၤသ့ၣ်တဖၣ်ကြၢးလၢဆီၣ်ဒံ ဆီၣ်ဒံ ဆီၣ်ဒံန့ၣ်လီၤန့ၣ်ဒီး အဝဲပှၤဆီၣ်ဒံန့ၣ်ဒီး အဝဲ အပှၤကလုာ်ဘၣ်နးဘၣ်ဖှီၣ်လီၤ. အဃိန့ၣ်အဒုဒီး နကလဲၤမၢလၢပှၤ 90 ဘျဲၣ်လဲၤကဲအီၣ်ကီၢ်ခိၣ်လီၤသငယ်ပၠး အဃိန့ၣ်အဒုဒီး တမ့ၢ်စ့ၢ်ကီးတၢ်ညီဘၣ်နီၢ်. အဝဲပအဲၣ်ဒိးဒုးသ့ၣ်ညါဒုးကမျၢၢ်ဖိနီၢ်. အဝဲန့ၣ်ဒီး လၢဘၣ်ဃးဒီးလၢအဝဲ Congress အတၢ်ကစီၣ်န့ၣ်နီၢ် အဝဲဟံးန့ၢ်ဝဲဒၣ်လၢအဝဲ Salween Press အပာ်လီၤဝဲနီၢ်. အဝဲပကအဲၣ်ဒိးတဲပၠးသုဒ်သိးဒီးအဝဲသ့ၣ်ပာ်လီၤဝဲ ဒီးအဝဲသ့ၣ်ကွဲးလီၤဝဲ အကွဲးလီၤဝဲတၢ်ကစီၣ်အသိးန့ၣ်လီၤနီၢ်. ဒီးပာ်လီၤဝဲဒၣ်ဖဲလါအ့ဖြ့ၣ် 27 သီနီၢ် အဝဲဘၣ်ဃးဒီးလၢ 2023 နီၢ် အဝဲသ့ၣ်မၤဒၣ် Congress တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤနီၢ်. အဝဲဘၣ်ဃးဒီးမူတူစ့ဖိ အဝဲ NCA အကျဲမ့ၢ်တပာ်ဘၣ်န့ၣ် အဝဲတပီၢ်လၢၤဘၣ် တကဲထီၣ်ကီၢ်ခိၣ်လၢၤဘၣ်နီၢ်. အဃိန့ၣ် ပအဲၣ်ဒိးတဲပၠးသုတၢ်ဂ့ၢ်တၢ်ကျိၤတၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤ. တဲဝဲဒၣ်နီၢ် KNU Congress နီၢ် စးထီၣ်အသးဖဲလၢလါအ့ဖြ့ၣ် 24 သီနီၢ် အဝဲ လၢအ Congress စးထီၣ်တဘျီဃီန့ၣ်ဒီး တၢ်လၢအဝဲသ့ၣ်တၢၣ်ပီၣ်ဝဲဆိကတၢၢ်န့ၣ် မ့ၢ်ဒၣ်လီၤလၢ ကညီတဝၢ 68 ဖုနီၢ် လၢအထုးထီၣ်လံာ်ထုးထီၣ်လဲၢ် ဘၣ်ဃးဒီးလၢ KNU ခိၣ်နၢ်လၢအမၤသကိးတၢ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၢ် ကဘၣ်ဟးထီၣ်ကွံာ်ဝဲဒၣ် လၢမူဒါလီၢ်လၤန့ၣ် အဝဲတၢ်ဆိကတၢၢ်န့ၣ် အဝဲသ့ၣ်တၢၣ်ပီၣ်ဝဲဒၣ်တခါန့ၣ်နီၢ် ဒီးအဝဲ လၢ Congress တဘျီညါန့ၣ်နီၢ် အဝဲဘၣ်ဃးဒီးလၢကီၢ်ရ့ၣ်သုးက့နီၢ် အဝဲ ခၢၣ်စးသ့ၣ်တဖၣ်န့ၣ် ဟဲဝဲဒၣ် တစဲးဖိယံၤမးနီၢ် တဲဝဲဒၣ်ဟဲဝဲဒၣ် ဒီးပှၤလၢဟဲထီၣ်တတုၤထီၣ်ဘၣ်သ့ၣ်တဖၣ်န့ၣ် အဝဲသ့ၣ်လီၤကွၢ်လီၤဝဲဒၣ်လၢ online အပူၤနီၢ် အဝဲသ့ၣ်မၤန့ၢ်ဝဲ online န့ၣ်နီၢ် အဝဲဘၣ်ဃးဒီးလၢ Congress KNU အဝဲခိၣ်နၢ်တဂၤ ခိၣ်နၢ်ဒိၣ်ထီတဂၤတဲဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ်နီၢ် လၢ Congress နီၢ် အပူၤန့ၣ်နီၢ် အဝဲ KNU ခိၣ်နၢ်ဒိၣ်ထီနီၢ် အဝဲသ့ၣ်တၢၣ်ပီၣ်ကဒီးဝဲဒၣ်တၢ်ဂ့ၢ်ဂၤတထံၣ်န့ၣ် ဘၣ်ဃးဒီးလၢ အဝဲ မြဝတီ နီၢ် လၢ မီထိၣ်တလ့ အဝဲတၢ်ဂ့ၢ်ဟဲကဲထီၣ်သးလၢဘၣ်ဃးဒီးလၢ casino လောင်းကစား မူးယစ်ဆေးဝါး ဘၣ်ဃးဒီးလၢတၢ်မၤကၤအီၣ်ပှၤကညီသ့ၣ်တဖၣ်န့ၣ်နီၢ် အဝဲ တၢ် ဘၣ်ဃးဒီးလၢ စီးပွားရေးစီမံကိန်း နီၢ် အဝဲမုၢ်ကျိၤဝဲၤကွာ်တၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အဝဲသ့ၣ်တၢၣ်ပီၣ်တၢၣ်ပီၣ်ဝဲနီၢ် မ့ၢ်ကွၢ်တၢ်ဖဲ မ့ၢ်ဝဲနုာ်လီၤဖးလီၤဖဲ Salween Press ပူၤန့ၣ်နီၢ် အဝဲသ့ၣ် လၢအ Congress တဘျီညါကတၢၣ်ပီၣ်တၢၣ်ပီၣ်ဘၣ်ဃးဒီးလၢတၢ်လဲၤထီၣ်လဲၤထီလၢ တၢ်ကဘၣ်ဒုးဖျိးဒုၣ်ဒါသုးမီၤစိရိၤန့ၣ်ဒီး အဝဲသ့ၣ်တပာ်ဖျါနီတမံၤအပာ်ဖျါ တၢ်လၢအဝဲသ့ၣ်တၢၣ်ပီၣ်န့ၣ်မ့ၢ်ဒၣ်လီၤလၢအဝဲသ့ၣ်အတၢ်ဂံၢ်စၢ်ဘါစၢ်နီၢ် တၢ်လၢအဝဲသ့ၣ်မၤကမူၤမးဝဲဒၣ် ဒီး တၢ်လၢအဝဲသ့ၣ် ပှၤမၢဟးထီၣ်ကွံာ်ဒီးအဝဲသ့ၣ်န့ၣ်ဒီး တအဲၣ်ဒိးဟးထီၣ်ကွံာ်ဘၣ်နီၢ် အဲၣ်ဒိးသံဝဲဒၣ်လၢလီၢ်ဆ့ၣ်နီၤဖဲန့ၣ်လီၤ. သးပှၢ် 90 ဘျဲၣ်လံန့ၣ်ဒီး အိၣ်ဘှံးအိၣ်သါတမုာ်ဒံးဘၣ် အဲၣ်ဒိးသံလၢလီၢ်ဆ့ၣ်နီၤဖီခိၣ်ဖဲန့ၣ်နီၢ် အဲၣ်ဒိးပီၣ်ဒံးမ့ၢ်အီၤလဲၤအကျဲတဘိန့ၣ် အဝဲတၢ်လၢအဝဲသ့ၣ်တၢၣ်ပီၣ်တၢၣ်ပီၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်သ့ၣ်တဖၣ်န့ၣ်လီၤနီၢ် အဝဲအံၤ ဒီး တဲကဒီးဝဲဒၣ်ဒ်နီၢ် အဝဲဘၣ်ဃးဒီးလၢ KNU အခိၣ်နၢ်ဒိၣ်ထီတနီၤန့ၣ်နီၢ် အဝဲဘၣ်ဃးဒီးလၢ လ့ၣ်လဲၣ်နီၤ အတၢ်ဆဲမုၢ်ဆဲသၣ်ဘၣ်ဃးဒီးလၢအဝဲ ဘၣ်ဃးတၢ်မၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်နီၤ ဒီးနကထံၣ်ဘၣ်လီၤနီၤ ဖဲအပူၤကွံာ်စှၤသီဒီး တၢ်ကစီၣ်သ့ၣ်တဖၣ်ဟးထီၣ်ဝဲတလံၤနီၤ အဝဲကွဲၤထူဝ့ဧါ ဒီး Johnny ဧါ လၢ Roger Khin အဝဲသ့ၣ်ဆဲမုၢ်ဆဲသၣ်ဘၣ်ဃးဒီးလၢတၢ်မၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်နီၤ ဖျါထီၣ်ဝဲဒၣ်တလံၤ ဒီးအဝဲသ့ၣ်န့ၣ် တၢၣ်ပီၣ်တၢၣ်ပီဝဲဒၣ်တၢ်သ့ၣ်တဖၣ်န့ၣ်လီၤ. Congress တဘျီညါန့ၣ်ဒီး ဆိကမိၣ်န့ၣ် တမ့ၢ်တၢ်ကဲထီၣ် တၢ်ကဲဘျုးကဲဖှိၣ်တအိၣ်နီတမံၤအီၤနီၤ အိၣ်ဒၣ်လီၤလၢအဝဲသ့ၣ်တၢၣ်ပီၣ်တၢၣ်ပီဝဲဒၣ်ဘၣ်ဃးဒီးလၢ အတၢ်ဂံၢ်စၢ်ဘါစၢ်သ့ၣ်တဖၣ် ကဘၣ်မၤဆူၣ်ထီၣ်ဒ်လဲၣ် ကဘၣ်လံၣ်အီၣ်လီအီၣ်ဝဲဒၣ်ခါဆူမဲာ်ညါဒ်လဲၣ်သ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်နီၤ ဘၣ်ဃးဒီး Congress အဝဲခိၣ်နၢ်ဒိၣ်ထီနီၤ လၢ တၢ်ကဃုထၢထီၣ်ဝဲဒၣ်ခိၣ်နၢ်လၢအသီအဂီၢ်န့ၣ်နီၤ အဝဲသ့ၣ်တဲစ့ၢ်ကီးဝဲဒၣ် မ့မ့ၢ်လၢ KNU အဝဲသုးက့နီၣ်ဂံၢ်ယဲၢ် ခၢၣ်စးသ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီးတဃုထၢဝဲဒၣ်ဘၣ်နီၤ ဘၣ်ဃးဒီးလၢကဃုထၢခိၣ်နၢ်သီနီၤ အဝဲသ့ၣ်တဃုထၢဘၣ်. ဘၣ်ဆၣ်ဒီးတဲဝဲဒၣ်ဒ်နီၤ လၢပှၤမ့ၢ်ဃုထၢခိၣ်နၢ်သီန့ၣ် အဝဲသ့ၣ်ကတူၢ်လိာ်ဝဲနီၤ တဲဝဲဒၣ်ဒ်အံၤနီၤ ဒီးဘၣ်ဃးဒီးလၢအဝဲ Congress နီၤ လၢမူတူစ့ဖိလၢအဝဲ NCA အကျဲတကပၤနီၤ ဒီးဘၣ်ဃးဒီးလၢနီၤ အဝဲ KNU အခိၣ်နၢ်ဒိၣ်ထီတနီၤန့ၣ်နီၤ အဝဲသ့ၣ်န့ၣ်ဒီး အဲၣ်ဒိးလဲၤပိာ်ဝဲဒၣ် NCA အကျဲလီၤ. အဝဲသ့ၣ်န့ၣ်ဒီး ဘၣ်မနုၤလဲၣ် မ့ၢ်ပိာ်ကျဲလၢဂၤန့ၣ်နီၤ တအီၣ်ဘၣ်ကျိၣ်စ့ဘၣ်, မ့ၢ်ပိာ်ကျဲလၢအဂၤန့ၣ်နီၤ ဟံၣ်ဃီတၢ်ဒိၣ်ထီၣ်လဲၤထီၣ် ဟံၣ်ဃီတၢ်ဂုၤထီၣ်သီထီၣ်တအိၣ်ဘၣ်နီၤ. အဃိန့ၣ် အဝဲသ့ၣ်န့ၣ် သံမ့ၢ်ဂ့ၤမူမ့ၢ်ဂ့ၤန့ၣ်နီၤ အဝဲသ့ၣ်ကပိာ်ဝဲဒၣ် NCA အကျဲလီၤ. ဒီးခိၣ်နၢ်အဂၤတနီၤန့ၣ်နီၤ တဲဝဲဒၣ်အဝဲသ့ၣ်န့ၣ် ကပိာ်ဝဲဒၣ်လၢ NUG နီၤ NUCC အဃိန့ၣ်နီၤ အဝဲသ့ၣ်ကပာ်ဖှိၣ်ဒုးသကိးဒုးဖျိးဝဲဒၣ်ဒုၣ်ဒါသုးမီၤစိရိၤအကျဲသဘိလီၤ. အဝဲပှၤခံဖုနီၤ တၢ်ထံၣ်တၢ်ပာ်သးနီၤ လၢ NCA တဖု ဒီး NUG အဝဲသ့ၣ်ကဒုးဖျိးဝဲဒၣ်ဒုၣ်ဒါသုးမီၤစိရိၤတဖုနီၤ. အဃိန့ၣ်အဒုးဒီးအဝဲသုကသ့ၣ်ညါလီၤ. မ့ၢ် NCA ဒုးကမ့ၢ်ဒၣ်ကွဲၤထူဝ့ တၢ်ဒိၣ်မူအတၢ်ဒိၣ်တၢ်မနုၤမနုၤဒီး အဝဲ ပှၤလၢ NCA ကရူၢ်ကရၢသ့ၣ်တဖၣ်နီၤ Johnny သ့ၣ်တဖၣ်န့ၣ် အဝဲသ့ၣ်န့ၣ်ကလဲၤ NCA လီၤ. မ့မ့ၢ်လၢ ပှၤလၢကဒုးထီဒါဒုၣ်ဒါသုးမီၤစိရိၤသ့ၣ်တဖၣ်ဒုးဒီး အဝဲသ့ၣ်ကလဲၤလၢ NUG ဒီး NUCC ဒီးအဝဲသ့ၣ်ကပာ်ဖှိၣ်ကဒုးဝဲဒၣ်ဒုၣ်ဒါသုးမီၤစိရိၤနီၤ. အဝဲသ့ၣ်အီၤဒုးဒီး အ Congress တဘျီညါန့ၣ်ဒီး အဝဲသ့ၣ်ကျဲအိၣ်ဝဲဒၣ်ခံဘိနီၤ အဝဲသ့ၣ်ဃုထၢဝဲဒၣ်နီၤ ဒီးတဲကဒီးဒၣ်ဒ်နီၤ ပှၤအါဒံအါဂၤန့ၣ်ဒီး မ့ၢ်တဘၣ်သူၣ်ဘၣ်သးလၢကလဲၤဝဲဒၣ်လၢ NCA အကျဲလၢၤဘၣ်န့ၣ်နီၤ မ့မ့ၢ်လၢမူတူစ့ဖိပာ်ဖျါထီၣ်ဝဲဒီး မ့မ့ၢ်လၢအဝဲ ကကဲဝဲဒၣ်ကရၢခိၣ်နီၤန့ၣ်ဒီး အဝဲတမၤဝဲလၢၤဘၣ်နီၤ. အဝဲန့ၣ်ဒီး တအဲၣ်ဒိး အဝဲမၤဒၣ်လၢ ကဒုးဖျိးဒုၣ်ဒါသုးမီၤစိရိၤဘၣ်နီၤ အဝဲကလဲၤဝဲဒၣ်လၢ NCA အကျဲလီၤ. ဒီး ဘၣ်မနုၤလဲၣ်ဒီး အဝဲန့ၣ်ဒီး တဲဝဲဒၣ်ခီဖျိလၢ NCA အဃိန့ၣ်ဒီး အဝဲန့ၣ်ဒီးကတၢၣ်ပီၣ်တၢၣ်ပီဝဲဒၣ်ဘၣ်ဃးဒီးလၢ တၢ်ဃူတၢ်ဖိးအကျဲနီၤ ကထံၣ်လိာ်သးလၢစပွဲခိၣ်လီၤ. မ့မ့ၢ်လၢကျိခိၣ်ထီဒီးမ့ၢ်အီၤလဲၣ်န့ၣ် အဝဲန့ၣ်ဒီးတအဲၣ်ဒိးထံၣ်လိာ်ဘၣ်နီၤ. အဃိန့ၣ်အဒုးဒီးအဝဲ နီၢ်ကစၢ်ဒၣ်ဝဲတဲ အပာ်ဖျါထီၣ်ဝဲဒၣ်ဖဲတဲတဲဖျုဖျုလီၤ. NCA အကျဲမ့ၢ်တအိၣ်ဘၣ်န့ၣ်နီၤ သးတကဲလၢၤကီၢ်ခိၣ်လၢၤဘၣ်နီၤ မတၤတဂၤကမၢကဲကီၢ်ခိၣ်လဲၣ်နီၤ. အဃိန့ၣ်အဒုးဒီးအဝဲနီၢ်ကစၢ်ဒၣ်ဝဲန့ၣ်ဒီး ပာ်ဖျါထီၣ်ဝဲဒၣ်ဖဲအံၤနီၤ. အဃိန့ၣ်အဒုးဒီးအဝဲန့ၣ်ဒီး ပသ့ၣ်ညါန့ၣ်ပျီပျီဆှဲဆှဲဖိလီၤ. NCA အကျဲမ့ၢ်တအိၣ်ဘၣ်န့ၣ်နီၤ အဝဲန့ၣ်ဒီးတလဲၤဟံးဘၣ်ကျိၣ်စ့ တလဲၤန့ၢ်ဘၣ်ကိၣ်ပှ့ၤလၢမ့ၢ်အီၤလဲၤအိၣ်လၢၤဘၣ်. အကစၢ်မ့ၢ်တလဲၤဘၣ်နာ်က့ အဖိမုၣ်သ့ၣ်တဖၣ်န့ၣ် တလဲၤဟံးဘၣ်ကျိၣ်စ့လၢမ့ၢ်အီၤလဲၤအိၣ်ဘၣ်အဃိန့ၣ်နီၤ အဝဲန့ၣ်ဒီး တကဲလၢၤကီၢ်ခိၣ်လၢၤဘၣ်နီၤ. အဝဲနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်ဖဲဖဲအံၤန့ၣ်လီၤ. ဒီးတဲကဒီးဒၣ်ဒ်နီၤ အဝဲ KNU ခိၣ်နၢ်ဒိၣ်ထီနီၤ အဝဲဘၣ်ဃးဒီးလၢ တၢ်ကဃုထၢထီၣ်ခိၣ်နၢ်လၢအသီနီၤ အဝဲဒုးဒီး အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကဃုထၢထီၣ်ခိၣ်နၢ်လၢအသီနီၤ ဒီး ဒ်သိးဒီးတၢ်ဆီတလဲကအိၣ် ဒီးတနီၤကျါန့ၣ်တဲဝဲဒၣ် တနီၤကျါတဲဝဲဒၣ်ဒ်နီၤ အဝဲ နဃုထၢလၢခိၣ်နၢ်လၢအသီမ့ၢ် ခိၣ်နၢ်လီၢ်လံၤမ့ၢ်ဂ့ၤ နာ်က့န့ၣ်ဒီး တၢ်လီၤတိၢ်လီၤဆီတအိၣ်ဘၣ်နီၤ. အဃိန့ၣ်အဒုးဒီးအဝဲဒုး ဒိးသန့ၤထီၣ်သးလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လီၤ. အဝဲအဒုးဒီးခိၣ်နၢ်လၢအသီမးဒီး တၢ်ဆီတလဲ ခိၣ်နၢ်လၢအသီမးဒီး တၢ်လဲၤထီၣ်လဲၤထီမ့ၢ်တအိၣ်ဘၣ်ဒုး အဝဲခိၣ်နၢ်လီၢ်လံၤသ့ၣ်တဖၣ် လၢအဝဲသ့ၣ်ပၢတ့ၢ်တၢ်ဒီးမၤသကိးတၢ်ဒုၣ်ဒါမ့ၢ်အီၤလဲၣ်သ့ၣ်တဖၣ်ဒုး အဝဲ မ့ၢ်ဆဲးကဲကဒီးဒုး ပပှၤကလုာ်ဒုး ကဘၣ်ကွၢ်ဆၢၣ်မဲာ်တၢ်ဒီးတၢ်သံတၢ်ပှၢ်နီၤ တၢ်မဲာ်ထံမဲာ်နိသ့ၣ်တဖၣ်အါထီၣ်လီၤ. ဘၣ်မနုၤလဲၣ် ဘၣ်မနုၤအဃိလၢပတဲယဲလဲၣ်နီၤ အဝဲသ့ၣ်တဖၣ်န့ၣ်ဒီး ဒုၣ်ဒါသုးမီၤစိရိၤကဘီယူၤ ဟဲခးလီၤတၢ်မ့ၢ်ဂ့ၤ ဟဲခးလီၤကျိချံအိၣ်ဒီးအစုပှၢ်မ့ၢ်ဂ့ၤနီၤ အဝဲသ့ၣ်တထုးအီၤလံထုးအီၤလဲၣ်ဘၣ်. အပူၤကွံာ်စှၤသီနီၤ တသီခံသီဖဲန့ၣ်နီၤ အဝဲ သုးက့ဃုနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဟဲတၢၤလီၤမ့ၣ်ပိၢ် ကဘီယူၤန့ၣ်ဒီး ပာ်ဒီးတၢ်ချံတၢ်သၣ် တၢ်စုၣ်တၢ်ပှၢ် တၢ်စုၣ်တၢ်ပျၢ်သ့ၣ်တဖၣ်မးနီၤ. အဃိန့ၣ် အဝဲသ့ၣ်နီၤ တထုးထီၣ်ထီဒါဝဲဒၣ်နီတမံၤဘၣ်. ပာ်ဝဲဒၣ်အမ့ၢ်တၢ်ဂ့ၤလီၤ. ခီဖျိလၢတၢ်တဘၣ်လၢအဝဲသ့ၣ်အိၣ်ဘၣ် တဘိးလၢအဝဲသ့ၣ်အိၣ်အဃိန့ၣ်ဒီး တၢ်တဘၣ်န့ၣ် ဆွဲၣ်တီၤဒီးဆွဲၣ်ဟးတၢ်ကီတီၤကီတီၤလီၤနီၤ. အဃိန့ၣ်အဒုးဒီး ပှၤကလုာ်မ့ၢ်သံမ့ၢ်ပှၢ် မ့ၢ်နၢဘၣ်တၢ်စုတၢ်ပျၢ်ထဲလဲၣ်ထဲလဲၣ်သနာ်က့န့ၣ် လၢအဝဲသ့ၣ်အဂီၢ်တမ့ၢ်တၢ်နီတမံၤဘၣ်နီၤ. အဃိန့ၣ် အဝဲသ့ၣ်န့ၣ်ဒီး တဲဝဲဒၣ်ဒ်န့ၣ်မ့ၢ်နီၤ. ခိၣ်နၢ်လၢအသီမ့ၢ်ဂ့ၤဒီး ခိၣ်နၢ်လၢအလီၢ်လံၤသ့ၣ်တဖၣ်န့ၣ်ဒီး တဲဝဲဒၣ်တၢ်လီၤတိၢ်လီၤဆီတအိၣ်နီတမံၤဘၣ်နီၤ. ဒီးတဲဝဲဒီး အဝဲဘၣ်ဃးဒီးလၢ သုးရ့ၣ်ခိၣ်တဂၤမ့ၢ်နီၤ အဝဲပာ်ဖျါထီၣ်ဝဲဖဲဖဲအံၤနီၤ. တဲဝဲလၢ Congress ပူၤတဘျီညါန့ၣ်ဒီး အဝဲတၢ်လီၤတိၢ်လီၤဆီတၢ်မနုၤမးတအိၣ်ဘၣ်နီၤ. တၢ်သၢသီတီၢ်ပူၤန့ၣ်ဒီး အဝဲ တၢ်လီၤတိၢ်လီၤဆီမနုၤကအိၣ်လဲၣ် Congress ဒီတဘျီညါ အဝဲသ့ၣ်လဲၤပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ အတၢ်ဂံၢ်စၢ်ဘါစၢ် ဒီးတၢ်လၢ ပှၤထံၣ်လၢအဝဲသ့ၣ် ကြၢးဟးထီၣ်ဒီးအဝဲသ့ၣ်တၢၣ်ပီၣ်တၢၣ်ပီၣ်တၢ်ဘၣ်ဃးဒီးလၢအဝဲသ့ၣ်အဲၣ်ဒိးမၤ ဒီး ပှၤထံၣ်ဝဲဒၣ်လၢအဝဲသ့ၣ်န့ၣ် မၤသကိးတၢ်ဒီးဒုၣ်ဒါသုးမီၤစိရိၤဒီးအဝဲသ့ၣ်န့ၣ် မၤအီၣ်မုၢ်ကျိၤဝဲၤကွာ် မၤကူမၤကၤပှၤကညီ အဝဲသ့ၣ်တၢၣ်ပီၣ်တၢၣ်ပီၣ်ဒၣ်တၢ်သ့ၣ်တဖၣ်န့ၣ်အဃိန့ၣ် အဒုးဒီး အဝဲသုးရ့ၣ်ခိၣ်တဂၤနီၤ ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ Congress ဘျီညါန့ၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ် တၢ်ဂုၤထီၣ်ပသီတအိၣ်ဘၣ် တၢ်လီၤတိၢ်လီၤဆီတအိၣ်နီတမံၤဘၣ်နီၤ. အဝဲတၢ်သၢသီတီၢ်ပူၤသနာ်က့န့ၣ်ဒီး မ့ၢ်ဒၣ် အဒ်သိးဒီး တၢ်လဲၤသးဒီးမုၢ်ဆ့ၣ်မုၢ်ဂီၤလီၤမ့ၢ်နီၤ. အဝဲမ့ၢ်တထီၣ် Congress ဘၣ်န့ၣ် ဂ့ၤလၢကတၢၢ်လီၤနီၤ. ဒီးဘၣ်ဃးဒီးလၢ Congress 17 ဝီတဝီအံၤန့ၣ်နီၤ အဝဲ တၢ်မၤဖဲလၢကညီကီၢ်စဲၣ် တၢ်လီၢ်တတီၤနီၤ တပာ်ဖျါတၢ်လီၢ်ဘၣ်ဖဲဖဲနီၤ စးထီၣ်မၤဖဲလါအ့ဖြ့ၣ် 24 သီနီၤ. အဝဲအဒုးဒီး မ့ၢ်တၢ်လီၢ်ဒုးမၤဖဲလဲၣ်တီၤလဲၣ်ဖဲလဲၣ်အတၢၤအီၤဒုး ပတဲယၤတဘၣ်ဘၣ်နီၤ. အဃိန့ၣ်အဒုးဒီး ဆါလီၤလၢ NCA အကျဲမ့ၢ်အိၣ်ဒီးမ့ၢ်အီၣ်ဘၣ်ကိၣ်န့ၣ်ဘၣ်လီၤနီၤ. အဃိန့ၣ် ပအဲၣ်ဒိးတဲပၠးသုဒုးနၢ်ဟူသု ဒီးတဲကဒီးတၢ်ဒ်နီၤ စးထီၣ်လၢ Congress စးထီၣ်သီသီလံၤလံၤန့ၣ်နီၤ အဝဲဒၣ်ကဘီယူၤ ဒုၣ်ဒါကဘီယူၤန့ၣ်ဒီး ဟဲစၢ်ဝဲဒၣ်သၢဘျီနီၤ ဟဲဃုသ့ၣ်ညါဝဲဒၣ်ဘၣ်ဃးဒီးလၢ အဝဲခိၣ်နၢ်သ့ၣ်တဖၣ်ထီၣ်ဝဲဒၣ် Congress နီၤ. အဝဲန့ၣ်အဒုးဒီး တၢ်မနုၤကမၤသးလၢအဒုးဒီး ပတဲယၤဘၣ်ဘၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ စးထီၣ်လၢအဝဲသ့ၣ်မၤ Congress န့ၣ်နီၤ ဒုၣ်ဒါကဘီယူၤသုးသ့ၣ်တဖၣ်န့ၣ် ဟဲဃိထံၣ်သ့ၣ်ညါဃုထံၣ်ဝဲဒၣ်နီၤ လၢ Congress အတၢ်အိၣ်သးတၢ်မၤသးတဘျီညါန့ၣ်လီၤ. အဝဲဘၣ်ဃးဒီးလၢသုးဖိတဂၤပာ်ဖျါထီၣ်ဝဲဒၣ်လၢ တၢ်ကစီၣ်ပူၤန့ၣ်လီၤနီၤ. အဃိန့ၣ်နီၤ အဝဲဒုး NCA မ့ၢ်တအိၣ်ဘၣ်ဒီး ပတအီၣ်ဘၣ်ကိၣ်လၢၤဘၣ်. ဖုမူတူစ့ဖိပာ်ဖျါထီၣ်ဝဲလံ NCA ပှၤမ့ၢ်တလဲၤလၢ NCA အကျဲလၢၤဘၣ်န့ၣ်နီၤ သးတကဲလၢကီၢ်ခိၣ်လၢၤဘၣ်. အဝဲမ့ၢ်တကဲလၢကီၢ်ခိၣ်လၢၤဘၣ်ဒီး ယဆိကမိၣ်ဒီး ပှၤကညီဖိလၢဟီၣ်ခိၣ်ဒီဖျၢၣ်ဒီး ကသးခုဒဲကံပှီၢ်ဃီကယၤနီၤ. ပှၤလၢကသးအုးဒုးမ့ၢ်ဒၣ်မ့ၢ်အီၤလဲၣ်တဂၤလီၤ. ဘၣ်မနုၤလဲၣ် ပှၤလၢကမၤန့ၢ်မ့ၢ်အီၤလဲၣ် တၢ်ဖံးတၢ်မၤတအိၣ်လၢၤဘၣ်နီၤ. ပှၤလၢကထီဒါမ့ၢ်အီၤလဲၣ် ပှၤလၢ ကစူၢ်နာ်ဝဲဒၣ်မ့ၢ်အီၤလဲၣ်ကလုၢ်တဲာ်တဲာ်ဖျုးဖျုး ဒ်သိး KNU ခိၣ်နၢ် NCA ပှၤသ့ၣ်တဖၣ်တအိၣ်လၢၤဘၣ်. အဃိန့ၣ်အဒုးဒီး မ့ၢ်အီၤလဲၣ်ဒုးကသးခုလီၤနီၤ. ပှၤခိၣ်နၢ်လၢအသီသ့ၣ်တဖၣ်မ့ၢ်ထီၣ်ဒုး ပှၤမ့ၢ်ထီဒါတဲာ်တဲာ်ဖျုးဖျုး ပှၤမ့ၢ်ဒုးဒုးမ့ၢ်အီၤလဲၣ်ကဘၣ်နၤအဃိန့ၣ် မ့ၢ်အီၤလဲၣ် အဝဲတၢ်သးအုးဘၣ်အီၤနီၤ. မ့မ့ၢ်လၢပှၤကညီဖိဒုး ကသူၣ်ဖှံသးညီသူၣ်ခုသးခုလီၤနီၤ. ဒီးယထံၣ်ဝဲဒၣ်သရၣ်မုၣ်တဂၤနီၤ အဝဲပာ်လီၤဝဲဒၣ်လၢ Facebook ပူၤ တဲဝဲဒၣ်ဒ်အံၤနီၤ, တဲဝဲဒၣ်နီၤ သးမ့ၢ်ဘၣ်ဖုးခိၣ်နၢ်လၢ ပှၤသ့ၣ်တဖၣ်အကျါန့ၣ်မ့ၢ်နီၤ တဲဝဲဒၣ်သးကဘၣ်ဟးကးဒီးမဲာ်ကးဖးဒိၣ်နီၤ. အဝဲမ့ၢ်တဲဒ်န့ၣ်တယာ်ဘၣ်လီၤနီၤ. ဘၣ်မနုၤလဲၣ် ခိၣ်နၢ်သ့ၣ်တဖၣ်န့ၣ် ပသရၣ်မုၣ်တဂၤန့ၣ် တမ့ၢ်ပှၤသရၣ်မုၣ်လၢအိၣ်လၢ ထံချၢကီၢ်ချၢဘၣ်နီၤ, မ့ၢ်ပှၤအိၣ်လၢထံလီၢ်ကီၢ်ပူၤနီၤ, မ့ၢ်စ့ၢ်ကီးပှၤမၤတၢ်လၢတၢ်ကရၢကရိဖးဒိၣ်တဂၤနီၤ. အဃိန့ၣ် အဝဲတၢ်ကတိၤဒုးနတယာ်ဘၣ်လီၤနီၤ. ဘၣ်မနုၤအသ့ၣ်ညါန့ၢ်ဝဲဒၣ်ခိၣ်နၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤတၢ်ရဲၣ်တၢ်ကျဲၤခဲလၢာ်လီၤ. ဘၣ်မနုၤလဲၣ် NCA အကျဲန့ၣ် ပှၤထံၣ်လၢတဂ့ၤဘၣ်နီၤ. NCA ပှၤသ့ၣ်တဖၣ်န့ၣ် ထံၣ်ဝဲလၢအဂ့ၤလီၤ. မ့ၢ်ပိာ်န့ၣ် တၢ်မုာ်တၢ်ခုၣ်ကအိၣ်လီၤ. လၢဟံၣ်ဖိဃီဖိဒူၣ်ဖိထၢဖိပှၤစှၤဒံစှၤဂၤအဂီၢ် အပှၤကလုာ်မ့ၢ်ဘၣ်နးဘၣ်ဖှီၣ်ဘၣ်သံဘၣ်ပှၢ်ဘၣ်ဟီၣ်ဘၣ်ယၢၤ ဟံၣ်ဃီဘၣ်ဂီၢ်သနာ်က့န့ၣ်ဒီး အဝဲသ့ၣ်တထံၣ်ဘၣ်နီၤ. အဃိန့ၣ်အဒုးဒီး အဝဲအံၤ ပအဲၣ်ဒိးတဲပၠးဒုးနၢ်ဟူသု ဒုးသ့ၣ်ညါသု ဘၣ်ဃးဒီးလၢမူတူစ့ဖိအတၢ်ပာ်သူၣ်ပာ်သးနီၤ, ဖုမူတူစ့ဖိ KNU အကရၢခိၣ်မူတူစ့ဖိ အဝဲတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. အဝဲန့ၣ်ဒုး ဒ်လဲၣ်ဒ်လဲၣ်ဂ့ၤနီၤ အဝဲန့ၣ်ဒီး အဲၣ်ဒိးသံလၢအဝဲ KNU ကရၢခိၣ်လီၢ်ဆ့ၣ်နီၤလီၤ. ဒီးလီၤသငဲၤပၠးလံ. အဃိန့ၣ်ဒုးဒီး နီၢ်နီၢ်န့ၣ် ကြၢးလၢဘၣ်အိၣ်ဘှံးဖးယံာ်လံ. တၢ်လၢနဂဲၤထံဂဲၤကီၢ် နမ့ၢ်လီၤသငဲၤပၠးလီၤန့ၣ်ဒီး အဝဲ နဂဲၤ နိုင်ငံရေး န့ၣ်ဒီး အဝဲနမ့ၢ်တပျၢ်တကွဲးလီၤန့ၣ်ဒီး နပှၤကလုာ်ဘၣ်နးဘၣ်ဖှီၣ်ဒီဂီၢ်လီၤမ့ၢ်နီၤ. အဃိန့ၣ်ဒုးဒီး နီၢ်နီၢ်န့ၣ် ကြၢးလၢဘၣ်သ့ၣ်ညါထွဲက့ၤ အဝဲဂဲၤ နိုင်ငံရေး တဘျီညါန့ၣ်ဒီး အတပျၢ်တကွဲးမးတကးဘၣ် တပျၢ်ကွဲးလၢအကထိ လၢအကထိအဃိန့ၣ်ဒီး အဝဲ အပှၤကလုာ်ဟံၣ်ဘၣ် အပှၤကလုာ် သုးက့တဘျုးဘ့ၣ်နီၤ ဟံၣ်ဃီဘၣ်အူအီၣ် ကမျၢၢ်ဘၣ်သံဘၣ်ပှၢ် ဘၣ်ပာ်တ့ၢ်ကွံာ်ဟံၣ်ဃီ ဘၣ်ဟးစံၣ်အိၣ်လၢမုၢ်ခိၣ်သိလးနီၤ ခီဖျိလၢအဝဲ NCA နိုင်ငံရေး အကျဲတပျၢ်အဃိဒီး အဝဲတၢ်ဘၣ်ကဲထီၣ်သးန့ၣ်လီၤ. အဝဲန့ၣ်ဒီးတမ့ၢ်လၢပတဲဆူၣ်တဲဆါဘၣ်နီၤ တၢ်လၢအမၤသး တၢ်လၢအကဲထီၣ်သး ခီဖျိလၢ ခိၣ်နၢ်သ့ၣ်တဖၣ်န့ၣ် လီၤသငဲၤပၠးအါတလၢနီၤ အဝဲသ့ၣ်ခိၣ်နူာ်တစံၣ်လၢၤဘၣ်နီၤ. မ့ၢ်မူတူစ့ဖိဒီးခိၣ်နူာ်စံၣ်လီၤလၢကအီၣ်ဘၣ်ကိၣ်လီၤနီၤ. မ့ၢ်လဲၤလၢ NCA အကျဲဒီးဒိးန့ၢ်ဘၣ်စ့လၢမ့ၢ်အီၤလဲၤအိၣ်ဒီးကအီၣ်ဘၣ်ကိၣ်လီၤ. အဝဲအံၤန့ၣ်ဒီးမ့ၢ်ဒၣ်ကျဲလၢအဝဲအဂီၢ်ဂ့ၤကတၢၢ်တဘိ, အဝဲန့ၣ်ဒီး အနိုင်ငံရေးန့ၣ်ဒီးမ့ၢ်ဒၣ်ကျဲတဘိန့ၣ်လီၤ. မ့မ့ၢ်လၢကဒုးဖျိးဒုၣ်ဒါသုးမီၤစိရိၤအီၤန့ၣ်ဒီးတဆိကမိၣ်လၢၤဘၣ်, ဒီးလၢသးပှၢ်လံတအဲၣ်ဒိးဒုးဒၣ်လၢၤဘၣ်. အဃိန့ၣ်ဒုးဒီးအဝဲအတၢ်ပာ်သူၣ်ပာ်သးအိၣ်ဒ်န့ၣ် ပအဲၣ်ဒိးတဲပၠးသုဒ်န့ၣ်, အဝဲတမ့ၢ်လၢပထွ့ၣ်တဲန့ၣ်ဘၣ်. နမ့ၢ်လဲၤဝဲဒၣ်လၢအဝဲ Salween Press အတၢ်ကွဲးန့ၣ်ဒီး နကထံၣ်န့ၢ်ဖဲန့ၣ် ပာ်ဖျါထီၣ်ဝဲဒၣ်ဖဲန့ၣ်လၢလၢပှဲၤပှဲၤ ဒီးသုကနုာ်လီၤဖးဖဲန့ၣ် သုကသ့ၣ်ညါထီၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဝဲတၢ်ကစီၣ်အဲၣ်ဒိးတဲပၠးသုမ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤဒီးသုကနီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးသုကပဲာ်ထံနီၤဖးဘၣ်ဃးဒီးလၢ အဝဲအံၤ ဘၣ်ဃးဒီးလၢ Congress ဒီးမူတူစ့ဖိဒီး NCA အတၢ်လဲၤကျဲသ့ၣ်တဖၣ်န့ၣ်လီၤ. အဝဲအီၤဒုးဒီး ပမၤတဘၣ်ဘၣ် ပမၤတသ့ဘၣ်. တၢ်လၢအဝဲသ့ၣ်အီၤဒုးဒီး အဲၣ်ဒိးဆဲးမၤဒံး အဲၣ်ဒိးဆဲးအီၣ်ဘၣ်ဒံးကိၣ်ဒံး အဃိန့ၣ်အီၤဒုးဒီး မ့ၢ်ကဲဘၣ်ဒုးဒီး အိၣ်ပဘၣ်သးမံထွဲလီၤ. အဃိန့ၣ် ပအဲၣ်ဒိးတဲပၠးဒုးဒုးနၢ်ဟူသုန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤ ဒီပုၢ်ဝဲၢ်မိၢ်ပၢ်ပှၤတဝူနၢ်တၢ်ဖိကိးဒ်နီၢ်ဂၤဒဲး အိၣ်ဆူၣ်အိၣ်ချ့ သူၣ်ဖှံသးညီမၤနီၣ်ကဲ ပူၤဒုၣ်ပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသု ကဒုးပူၤဖျဲးသုဒီးတၢ်ကီတၢ်ခဲတၢ်နးတၢ်ဖှီၣ် တၢ်တြီမၤတံာ်တာ်ကလုာ်မျိုး လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒ်နီၢ်ဂၤဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ အတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.